တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. စံးဘျုးကစၢ်ယွၤဒိၣ်မးလီၤ. ပန့ၢ်ဘၣ်ကဒီးတၢ်အခွဲးလၢကစၢ်ဟ့ၣ်ပှၤ လၢပကဘူၣ်ထီၣ်ဘါထီၣ်ကစၢ်ယွၤ, ဒီးပတုၤကဒီးလၢနွံဖးဖီ, ကစၢ်ဆှၢပှၤလီၤလိၢ်လီၤလး, နုာ်လီၤဘၣ်လၢလါအသီကဒီးတလါ, ခံသီတသီလံ. ပဒီးစံးဘျုးကစၢ်ယွၤဒိၣ်မးန့ၣ်လီၤ. ပအိၣ်ဒီးဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢပပာ်ဖှိၣ်ထီၣ်က့ၤပသး ဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ထံပကီၢ်ပတၢ်ဆၢကတီၢ်, ပတၢ်အိၣ်တၢ်ဆိးအလီၢ် မ့ၢ်တဒ်သိးလိာ်အသးဘၣ်ဆၣ်, ခီဖျိလၢကစၢ်အဘျုးအဖှိၣ်အဃိဒီး, မုၢ်တဂီၤအံၤ တကတီၢ်နၣ်ရံၣ်အံၤ ပထံၣ်လိာ်သကိးဘၣ်ပသး ပှဲၤဒီးဂံၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု စံးဘျုးကစၢ်ဒိၣ်နီၢ်မးန့ၣ်လီၤ. အဃိဒီးအဆိကတၢၢ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ် ဒီးပကဟ့ၣ်တၢ်လၤကပီၤဆူပကစၢ်အအိၣ်လၢအဆိ, ပကစံးသကိးနံၤလၢအဂ့ၤလီၤ. ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး ဆၢကတီၢ်နၣ်ရံၣ်အံၤ ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ခဲလၢာ် လၢဘူၣ်သကိးဘါသကိးတၢ်, တနီၤလၢတၢ်လီၢ်အယံၤလီၤ, တနီၤလၢတၢ်လီၢ်အဘူး, တနီၤလၢအိၣ်လၢသရိာ်စိမိၤအပူၤသ့ၣ်တဖၣ် တၢ်ဆၢကတီၢ်တဒ်သိးလိာ်အသးဘၣ်အဃိဒီး, ကိးဂၤဒဲး, ထံဖိဃီဖိဒူၣ်ဖိထၢဖိကိးဒူၣ်ဒဲး, ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူထူတီတီန့ၣ်တက့ၢ်. တနံၤအံၤတၢ်အိၣ်မူတၢ်လဲၤခီဖျိလၢတၢ်လဲၤတၢ်က့ၤတၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤခဲလၢာ်အပူၤန့ၣ်, မ်သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါ လၢကစၢ်ယွၤတက့ၢ်န့ၣ် ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ယကဖးထီၣ်ကစၢ်အကလုၢ်ကထါ တၢ်မ့ၢ်တၢ်တီတတီ ဝံၤအလီၢ်ခံန့ၣ် ပကဘါထုကဖၣ်ကွဲမုာ်ကစၢ်ယွၤ ဒီးပကစးထီၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. အဂ့ၢ်ဒ်အံၤ, ယဲဒၣ်ယွၤနကစၢ်, အံၣ်စရ့လးအတၢ်စီဆှံ, တၢ်ပှ့ၤက့ၤနၤတဂၤအံၤ, ယဟ့ၣ်လီၤအဲၤကူပတူး, ကူၡး, ဒီးစဘၣ်လၢနပှ့ၤလီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ယဲဒၣ်အံၤယမ့ၢ်ယွၤ, သုတၢ်စီဆှံတဂၤ, တၢ်တ့လီၤအံၣ်စရ့လး သုစီၤပၤလီၤ. ပဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. နမ့ၢ်ပကစၢ်လီၤ. ပမ့ၢ်ဒၣ်နပှၤဂီၢ်မုၢ်လီၤ. ပၢ်ဧၢ, တၢ်လၢအလိၣ်သ့ၣ်တဖၣ် တၢ်အိၣ်မူ, တၢ်လၢပဘၣ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်, ဒီးတၢ်လၢပဘၣ်တိဖျိလၢတနံၤဘၣ်တနံၤအံၤန့ၣ်, ကစၢ်ဧၢ, တမ့ၢ်လၢပဂံၢ်ပဘါအဃိဒီးပမၤနၢၤအီၤဘၣ်. မ့ၢ်ဒၣ်လၢကစၢ်မ့ၢ်ပခိၣ်, ဒီးကစၢ်မ့ၢ်ပကစၢ်လၢအမူဝဲ လၢအဆှၢပှၤ, ဒီးကစၢ်အဘျုးအဖှိၣ်အဃိဒီးပမၤနၢၤတၢ်, ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်အံၤ, ပန့ၢ်ဘၣ်ကဒီးတၢ်ခွဲးလၢကစၢ်ဟ့ၣ်ပှၤ လၢပကဘူၣ်ထီၣ်ဘါထီၣ်ကစၢ်ယွၤ, လၢအမ့ၢ်ယွၤလၢအမူဝဲ, လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ပၢ်ဧၢ, တၢ်ဘျုးဒိၣ်မးလီၤ. တနံၤညါအံၤ ပစံးဘျုးကစၢ်ဒိၣ်မး လၢပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ လၢပကနၢ်ဟူဘၣ်အီၤ လၢကဘၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ, ပၢ်ဧၢ, ကတိၤတၢ်ဒီးပဝဲကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီ, ဆိၣ်ဂ့ၤက့ၤနဖိမုၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ဧၢ, တၢ်သကွံာ်ကညး တၢ်ထုကဖၣ် လၢကသီၣ်ထီၣ်တထံၣ်လၢ်လၢ်တဘီလၢ်လၢ် ကမ့ၢ်တၢ်လုၢ် မူစီဆှံလၢထုးထီၣ်ဘၣ်ဆူကစၢ်အအိၣ်, ဆိၣ်ဂ့ၤဘၣ်န့ၣ်တက့ၢ်. ပဟ့ၣ်လီၤအးလီၤစဲးဖီကဟၣ်တၢ်အပီးအလီ, ဃုာ်ဒီး connection သ့ၣ်တဖၣ် မ့ၣ်အူ, ဒီးကယဲၢ်မ့ၢ်တၢ်အပီးအလီတမံၤလၢ်လၢ်အံၤ ဆူပကစၢ်အစုပူၤလီၤ. မ့တမ့ၢ်လၢကစၢ်ပမၤတၢ်မနုၤမး တသ့တန့ၢ်ဘၣ်ပအၢၣ်လီၤလီၤ. အဃိဒီးကစၢ်ကဆိးကါသူလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤယွၤအပှၤဂီၢ်မုၢ်လၢဟဲ ဒီးသုးဘူးအသးဆူကစၢ်ခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်ကစၢ်ယွၤ, ကစၢ်ဧၢ, မၤပှဲၤက့ၤတၢ်လၢအလိၣ်, ဒီးအဝဲသ့ၣ်တဖၣ်လၢနီၢ်ခိလၢသူၣ်လၢသး စ့ၢ်ကီးန့ၣ်တက့ၢ်. တကတီၢ်နၣ်ရံၣ်ကစၢ်ဧၢ, ပဟ့ၣ်လီၤအးလီၤတၢ်ခဲလၢာ်ဆူပကစၢ်အစုပူၤလီၤ. ပျဲနသးမုၢ်စီဆှံမၤတၢ်လၢပှၤကိးဂၤဒဲး ပအိၣ်ဒီးပှၤလဲၤတၢ်လီၤ. ပၢဒီးပၢၤက့ၤပှၤဒ်တၢ်ဘၣ်နသးအသိးန့ၣ်တက့ၢ်. ပတၢ်ဂ့ၤတအိၣ်ဘၣ် ထဲလၢခရံာ်မံၤအဃိ ဃ့ဒီးစံးဘျုးနၤကွဲမုာ်နၤ, ဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤလၢကစၢ်အလၤကပီၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပဝဲယွၤအပှၤမုၣ်ကိးဂၤဒဲး လၢတၢ်သးတဖျၢၣ်ဃီ ပကစံးထီၣ်ပတြၢၤပကစၢ်ယွၤ လၢထါအသီန့ၣ် 443, ထါအသီနီၣ်ဂံၢ် 443, ယၤဒၣ်လဲာ်, ယၤဒၣ်လဲာ် အိၣ်ဝဲဒၣ်ယဲၢ်ဆၢလီၤ. မ့ၢ်ထံၣ်အဃိဒီး ပကသးမုာ်သကိးကိးဆၢဒဲး, ဒီးတဘျီဃီ ကွဲမုာ်ဘၣ်သရၣ်သရၣ်မုၣ်သ့ၣ်တဖၣ် လၢပကတီခိၣ်ရိၣ်မဲသကိး လၢတၢ်ဆှၢယွၤအပှၤဂီၢ်မုၢ် လၢထါသးဝံၣ်အံၤန့ၣ်လီၤ. 443, ထါအခိၣ်တီမ့ၢ်ဝဲဒၣ် ယၤဒၣ်လဲာ် အိၣ်ဝဲဒၣ်ယဲၢ်ဆၢလီၤ. ပကသးဝံၣ်သကိးကိးဆၢဒဲးန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဘၣ်ပသရၣ်သရၣ်မုၣ်ကိးဂၤဒဲး လၢတီခိၣ်ရိၣ်မဲ မ့ၢ်ပှၤလၢထးသးဝံၤဃုာ်ဒီး ပပုၢ်ဒ့မုၣ် ပကျဲးစၢးကြၢးခိၣ် လၢအဆှၢပှၤလၢတၢ်ဒ့ ဒီးယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢသးဝံၣ်စံးထီၣ်ပတြၢၤကစၢ်ယွၤ တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သကိးယွၤအကလုၢ်ကထါ တၢ်မ့ၢ်တၢ်တီ တတီၤဒ် မုၢ်တဂီၤအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ် အဆၢဒိၣ် 14 အဆၢဖိ 1 န့ၣ်လီၤ. လံာ်ယိၤဟၣ် အဆၢဒိၣ် 14 အဆၢဖိ 1, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. အမ့ၢ်ဝဲဒၣ်မုၢ်တဂီၤညါအံၤ စီဆှံခီၣ်တဃာ် ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဒီးပှၤလၢက့ၤကီဟ့ၣ်နီၤပှၤလၢကစၢ်အကလုၢ်ကထါဒ်န့ၣ်မ့ၢ်ဝဲဒၣ် ပုၢ်ဒ့မုၣ်သရၣ်မုၣ်ဖီကပူၤဝါန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်မုၣ်စုပူၤ လၢကအိၣ်သကိးပှၤလၢယွၤအကလုၢ်ကထါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်အဒိၣ်ကတၢၢ်, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပန့ၢ်ဘၣ်ဒံးတၢ်ခွဲး လၢပကရ့ဘၣ်ဒီးကစၢ်ယွၤလၢမုၢ်ဂီၤဒီကတီၢ်နၣ်ရံၣ်အံၤအဃိသတးဒီး အလီၢ်အိၣ်လၢပဘၣ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဖဲယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ဒီးယဃုလံာ်အဆၢကတီၢ်န့ၣ် ယကွၢ်လီၤက့ၤသးဒီးယလီၤဂာ်ထဲပှၤလိၤတဂ့ၤ လၢအတဟဲက့ၤစံးဘျုးက့ၤကစၢ်ခရံာ်ခွံဂၤလီၤ. မ့ၢ်အဂ့ၢ်ဒ်လဲၣ်န့ၣ် ဖဲပဝဲသ့ၣ်တဖၣ်ပအိၣ်ဒီးတၢ်လဲၤတၢ်က့ၤတဘျီဘၣ်တဘျီန့ၣ် ပမိၢ်တၢ်အိၣ်ဖှိၣ်ဖဲအံၤမ့ၢ်ဂ့ၤ ဒီးဒ်န့ၣ်အသိးပဒီပုၢ်ဒီဝဲၢ်သ့ၣ်တဖၣ် အိၣ်စ့ၢ်ကီးဒီး တၢ်ထုကဖၣ်လၢပဝဲသ့ၣ်တဖၣ်အဂီၢ် တၢ်ဆီၣ်ထွဲပှၤဒီးတၢ်ထုကဖၣ် သနာ်က့ဒီးတဘျီဘၣ်တဘျီန့ၣ် ပကဟဲက့ၤစံးဘျုးက့ၤအီၤန့ၣ် မၤသးလၢပတပ့ၤဘၣ်ပသး အဃိသတးဒီး မုၢ်ဂီၤဒီကတီၢ်နၣ်ရံၣ်ခဲအံၤ စံးဘျုးဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ်ဒီပုၢ်ဝဲၢ်သ့ၣ်တဖၣ် ဖဲလၢပအိၣ်လၢတၢ်လဲၤတၢ်က့ၤအဆၢကတီၢ်စ့ၢ်ကီး သုသ့ၣ်နီၣ်ပှၤလၢတၢ်ထုကဖၣ်အဃိသတးဒီး ပစံးဘျုးဘၣ်သုဒိၣ်မးန့ၣ်လီၤ. အဃိသတးဒီးမုၢ်ဂီၤဒီကတီၢ်နၣ်ရံၣ်ခဲအံၤ လံာ်စီဆှံတၢ်မ့ၢ်တၢ်တီ လၢပဝဲၢ်သရၣ်ဖးဖျါထီၣ်တ့ၢ်လံ, လံာ်ယိၤဟၣ်အဆၢဒိၣ် 14 အဆၢဖိ 1, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. အဝဲအံၤမ့ၢ်မုၢ်တဂီၤညါအံၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. ဒီးတၢ်ဂ့ၢ်အခိၣ်သ့ၣ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်မ့ၢ်ဝဲဒၣ် ကိၢ်ဂီၤဘၣ်ယိၣ်ဖဲအဘၣ်, ကိၢ်ဂီၤဘၣ်ယိၣ်ဖဲအဘၣ်. တၢ်သးဝံၣ်ဖိတယုၢ်စံးဝဲဒၣ်, ပတအိၣ်မူဘၣ်နံၣ်လၢအကထိကလးဘၣ်, ဘၣ်ဆၣ်သနာ်က့ဒီး တၢ်လၢပကဘၣ်လဲၤခီဖျိအီၤသ့ၣ်တဖၣ်အံၤန့ၣ် ကအါန့ၢ်ဝဲဒၣ်တၢ်လၢအကထိကလးစ့ၢ်ကီးန့ၣ်လီၤ. တၢ်လွဲၢ်လၢပကဘၣ်လဲၤခီဖျိအီၤသ့ၣ်တဖၣ်အံၤန့ၣ် ဘၣ်သ့ၣ်သ့ၣ်ကအါန့ၢ်ဝဲဒၣ် ပနံၣ်လၢပအိၣ်မူအီၤန့ၣ်လီၤ. တဘျီတခီၣ်န့ၣ် လၢတၢ်လဲၤခီဖျိကွၢ်ဆၢၣ်မဲာ်ဒ်အံၤအဃိသတးန့ၣ် ပှၤအိၣ်ဝဲဒၣ်တနီၤ လၢအဝဲသ့ၣ်တဖၣ်န့ၣ် တူၢ်ဝဲတန့ၢ်, လဲၤခီဖျိဝဲတသ့, ဒီးမၤကတၢၢ်ကွံာ်အတၢ်အိၣ်မူ, ဒီးပှၤတနီၤနီၤန့ၣ် ခီဖျိလၢတၢ်ဂ့ၢ်အါမံၤအိၣ်ထီၣ်အဃိသတးဒီး အဝဲသ့ၣ်တဖၣ်န့ၣ် လဲၤခီဖျိဝဲတန့ၢ်, လဲၤခီဖျိဝဲတသ့ဒီး သူၣ်လီၤဘှံးသးလီၤတီၤ, ဒီးတၢ်လၢအပိာ်ထွဲထီၣ်အခံန့ၣ် မ့ၢ်ဝဲဒၣ်တၢ်ကိၢ်တၢ်ဂီၤဘၣ်အီၤ, ဒီးဒ်န့ၣ်အသိးဒိးန့ၢ်ဘၣ်ဝဲဒၣ်တၢ်ဆါသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. လၢပတၢ်လဲၤခီဖျိကွၢ်ဆၢၣ်မဲာ်ဒ်အံၤအပူၤန့ၣ် တၢ်ခီၣ်တဃာ်ဂ့ၤကတၢၢ် လၢပဝဲသ့ၣ်တဖၣ် ပကဘၣ်ဟံးဃာ်အီၤန့ၣ် မ့ၢ်ဝဲဒၣ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ် လၢအကတိၤတၢ်ဒီးပှၤန့ၣ်လီၤ. ဒ်မုၢ်ကန့ၣ် ပကစၢ်ယ့ၣ်ၡူးခရံာ်အတၢ်ကတိၤလၢအတဲတ့ၢ်ဝဲဒၣ်ပှၤလီၤ. ပဝဲသ့ၣ်တဖၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢသူၣ်ကိၢ်သးဂီၤတဂ့ၤ. ပမ့ၢ်ကွၢ်လၢခံခါစတီၢ်ကလိၤန့ၣ် ပာ်ဖျါန့ၢ်ပှၤလၢသးဒ့ဒီလၢတၢ်နီတမံၤတဂ့ၤ. မ့မ့ၢ်တခီန့ၣ် ပကဘၣ်စူၢ်က့ၤနာ်က့ၤဝဲဒၣ်ကစၢ်ခရံာ်လိၤလိၤ, ပကဘၣ်စူၢ်က့ၤနာ်က့ၤဒၣ်ကစၢ်ယွၤလိၤလိၤ. အဝဲအံၤန့ၣ် မ့ၢ်ဝဲဒၣ်ကစၢ်ခရံာ်အတၢ်တဲတ့ၢ်ပှၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်စ့ၢ်ကီးလၢလံာ်မးသဲအဆၢဒိၣ် 6 အဆၢဖိ 27 အပူၤန့ၣ် ပကထံၣ်ဘၣ် ခီဖျိလၢပဘၣ်ယိၣ်တၢ်အဃိသတးဒီး ပယူာ်ထီထီၣ်ပပျၢ်တသ့နီတဂၤဘၣ်. အခီပညီအဲၣ်ဒိးတဲဝဲဒၣ်လၢ ခီဖျိလၢပဘၣ်ယိၣ်ဘၣ်ဘှီတၢ်အဃိန့ၣ် ပသးသမူအနံၣ်အလါသ့ၣ်တဖၣ်န့ၣ် တထီထီၣ်ဘၣ်နီၤ. မ့မ့ၢ်တခီန့ၣ် ပသးသမူအနံၣ်အလါသ့ၣ်တဖၣ်န့ၣ် ဒ်ကစၢ်ယွၤဟ့ၣ်ပာ်တ့ၢ်ပှၤအသိးလီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ, ဖဲလၢယဖးဘၣ်လံာ်စီဆှံတတီၤအံၤ, ပမ့ၢ်ဖးလၢခ့ခါစီၤကျိာ်န့ၣ် အဝဲပာ်ဖျါန့ၢ်ပှၤရှဲရှဲဖိလီၤ. ခီဖျိလၢပဘၣ်ယိၣ်တၢ်အဃိသတးဒီး ပမုၢ်နံၤမုၢ်သီန့ၣ်တထီထီၣ်နီတဂၤဘၣ်. ဒီးဖဲန့ၣ်ယမၤန့ၢ်က့ၤတၢ်ဂံၢ်တၢ်ဘါဒိၣ်မး, မ့ၢ်အဂ့ၢ်ဒ်လဲၣ်န့ၣ်နီၤ, ခီဖျိလၢပဘၣ်ယိၣ်တၢ်အဃိဒီး ပမုၢ်နံၤမုၢ်သီသ့ၣ်တဖၣ်မ့ၢ်ထီထီၣ်ဒုဒီး ပကဘၣ်ယိၣ်လီၤတၢ်ဒ်လဲၣ်န့ၣ် ပတမၤလၢၤတၢ်အဂၤဘၣ်. သနာ်က့န့ၣ်နီၤ ကစၢ်ခရံာ်တတဲဘၣ်ပှၤလီၤ. ခီဖျိလၢပဘၣ်ယိၣ်တၢ်အဃိန့ၣ် ပမုၢ်နံၤမုၢ်သီတထီထီၣ်ဘၣ်. ဒ်န့ၣ်အသိးဖဲလံာ်ယိၤဟၣ်အပူၤစ့ၢ်ကီးပထံၣ်ဘၣ်လီၤ. ပကဘၣ်မ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤဝဲဒၣ်ထဲကစၢ်ယွၤန့ၣ်လီၤ. ပတၢ်ဂ့ၢ်အခိၣ်တီဒုဒီးတဲဘၣ်ပှၤလၢ ကိၢ်ဂီၤဘၣ်ယိၣ်ဖဲအဘၣ်လီၤ. ပတဘၣ်ဘၣ်ကိၢ်ဘၣ်ဂီၤဒုဒီးတမ့ၢ်ဘၣ်, ပဝဲကိးဒံနီၢ်ဂၤဒဲးအါဒီးအစှၤဒု တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီန့ၣ်အိၣ်ဒီးပှၤလီၤ. အဘူးကတၢၢ်လီၤ. ပမ့ၢ်ဘၣ်တဲန့ၣ် ဖဲလၢ 28 သီ ဒီးတုၤလၢလါအ့ဖြ့ၣ် 2 သီဝဲအံၤန့ၣ် အါဒၣ်တၢ်တက့ၢ် လၢပပာ်သူၣ်ပာ်သးက့ၤဝဲဒၣ်လၢတၢ်မနုၤလဲၣ်န့ၣ် ပပာ်သူၣ်ပာ်သးက့ၤဝဲဒၣ် ခီဖျိလၢဟီၣ်ခိၣ်ဟူး အဃိသတးဒီးပဝဲသ့ၣ်တဖၣ်န့ၣ် တဂၤဘၣ်တဂၤ ပပျံၤတၢ်ဖုးတၢ်ဒီးပဘၣ်ယိၣ်တၢ်စ့ၢ်ကီးန့ၣ်လီၤ. ဖဲလၢဟီၣ်ခိၣ်ဟူးအဆၢကတီၢ်န့ၣ်နီၤ, ပဝဲသ့ၣ်တဖၣ်န့ၣ် ပဘါသကိးဝဲဒၣ် ပိာ်မုၣ်ကရၢတၢ်ထုကဖၣ် လၢပညါသရၣ်မုၣ်အဲၣ်ဒိးအဲၣ်ၡံၤ, ဒီးဖဲန့ၣ်အဆၢကတီၢ်န့ၣ် ပှၤက့ၤဝဲဒၣ်တနီၤလံ. ဘၣ်ဆၣ်သနာ်က့ဒီး ပဝဲလၢပအိၣ်တ့ၢ်သ့ၣ်တဖၣ်န့ၣ် ပအီၣ်ပအီသကိးဒီးပတိၢ်နီၣ်သကိးတၢ်လီၤ. ဒီးဖဲန့ၣ်အဆၢကတီၢ်န့ၣ်ဒီး ယနီၢ်ကစၢ်ဒၣ်ယဲန့ၣ် ယဆ့ၣ်နီၤလၢ ခိၣ်တဘ့ၣ်အဖီခိၣ်န့ၣ် ပဆ့ၣ်နီၤဝဲဒၣ်ခံဂၤ, ယဆ့ၣ်နီၤယၤဒီးသရၣ်မုၣ်အဲၣ်ဒိး, ဒီးဖဲန့ၣ်အဆၢကတီၢ်န့ၣ်နီၤ ယဆ့ၣ်နီၤဒီး ခိၣ်တဘ့ၣ်န့ၣ် ဟူးပသ့ဆိကမိၣ်လၢသရၣ်မုၣ်တဂၤ ညါတိန့ၣ် အဝဲမၤဟူးခိၣ်လီၤ. ယဆိကမိၣ်လၢညါတိန့ၣ်မၤဟူးခိၣ်လီၤဒီး ယတဲလၢယသးပူၤဒီး ပှၤတဂၤဒီး အဒုးသ့ၣ်ညါယၤဘၣ်မနုၤအဃိသတးလၢအထိၣ်ဟူးခိၣ်ဘ့ၣ်န့ၣ် ကဘၣ်ဟူးပသ့န့ၣ်အံၤလဲၣ်. သနာ်က့ယကွၢ်ထီၣ်က့ၤအဝဲတဂၤဒီး အဝဲနာ်က့တဟူးအီၤဘၣ်, ဟူးဒၣ်လၢခိၣ်တဘ့ၣ်, မ့ၢ်ဘၣ်မနုၤလဲၣ်, အိၣ်တတီၤဖိဒီးဟံၣ်တဖျၢၣ်န့ၣ် သီၣ်ပသ့မၤသးဒ်သိးတၢ်သီၣ်ပသ့လီၤဘီလီၤမုၢ်, ဒီးဖဲန့ၣ်ပသ့ၣ်ညါလီၤ. အဝဲအံၤန့ၣ်မ့ၢ်ဝဲဒၣ်ဟီၣ်ခိၣ်ဟူး, ဒီးဖဲန့ၣ်ပဝဲသ့ၣ်တဖၣ်န့ၣ် ပဃ့ၢ်ထီၣ်လၢတၢ်ချၢကိးဒံနီၢ်ဂၤဒဲးန့ၣ်လီၤ. ပမ့ၢ်ဘၣ်ကွၢ်က့ၤ သတြူၢ်ကလာ်န့ၣ်နီၤ တၢ်မၤအသးဒီးပှၤ လၢတဖျးမဲာ်အတီၢ်ပူၤ ပအိၣ်ဒီးတၢ်ကိၢ်တၢ်ဂီၤ, ဒီးဘၣ်လၢမုၢ်တနၤဝဲန့ၣ်န့ၣ် ပှၤအိၣ်ဝဲဒၣ်အါမး လၢအဝဲသ့ၣ်တဖၣ်န့ၣ် တမံလၢၤလၢဟံၣ်ဘၣ်, ဒီးလဲၤမံသကိးဝဲဒၣ်လၢ ဘီလိကြီ, ဒီးဖဲန့ၣ်ပသ့ၣ်ညါဘၣ်စ့ၢ်ကီး ပှၤတနီၤနီၤဒၣ်လဲာ်မံလၢတၢ်ချၢ ဒီးအဝဲအံၤမ့ၢ်ဒၣ်တၢ်ကိၢ်တၢ်ဂီၤဖးဒိၣ်တမံၤစ့ၢ်ကီးန့ၣ်လီၤ. ဒ်သိးပကိၢ်ပဂီၤတၢ်ဒ်အံၤအသိးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒုးသ့ၣ်နီၣ်စ့ၢ်ကီးပှၤ လၢပယူၢ်ထီထီၣ်ပယူၢ်တပျၢ်န့ၣ်တသ့ဘၣ်. မ့မ့ၢ်တခီပကဘၣ်မ့ၢ်ပှၤသ့ၣ်တဖၣ် လၢမုၢ်လၢ်တၢ်လၢအီၤ သန့ၤသးလၢအီၤ, ဒီးပကဘၣ်စူၢ်က့ၤနာ်က့ၤအီၤန့ၣ်လီၤ. အဃိသတးဒီးမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဘၣ်ဃးဒီးတၢ်ဂ့ၢ်အဝဲအံၤန့ၣ် ပကမၤလိဒၣ်တၢ်ဂ့ၢ်ခံဘီန့ၣ်လီၤ. ပဝဲကိးဒံနီၢ်ဂၤဒဲးဒီး ပအိၣ်ဒီးပတၢ်ကိၢ်တၢ်ဂီၤလၢအဒိၣ်အါအါဒီးအစှၤစ့ၢ်ကီးပအိၣ်လီၤ. ဒ်န့ၣ်အသိး ပမ့ၢ်ဘၣ်ကွၢ်က့ၤလၢလံာ်စီဆှံပူၤစ့ၢ်ကီး ပကထံၣ်ဘၣ်ဒၣ်ပှၤအိၣ်တနီၤ လၢအဝဲသ့ၣ်တဖၣ်အိၣ်စ့ၢ်ကီးဒီးအတၢ်ကိၢ်တၢ်ဂီၤဒၣ်ဝဲအိၣ်စ့ၢ်ကီးဒၣ်န့ၣ်လီၤ. အဃိသတးဒီးတၢ်ဂ့ၢ်တၢတဘီလၢပကမၤလိအီၤန့ၣ်မ့ၢ်ဝဲဒၣ် တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီ ဖဲမူၣ်လၢကၤနါ, တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘီ ဖဲမူၣ်လၢကၤနါ. ပမ့ၢ်ကွၢ်လံာ်ယိၤဟၣ်အဆၢဒိၣ် 2 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မၤတၢ်လီၤလးလၢမူၣ်လၢကၤနါအိၣ်ဝဲဒၣ်န့ၣ်လီၤ. တၢ်စံးဝဲဒၣ်လၢဘၣ်ဒၣ်ဖဲမုၢ်သၢနံၤတနံၤန့ၣ် တလးမူးအမူးအိၣ်ဝဲဖဲန့ၣ်တမူးန့ၣ်လီၤ. ဒီးလၢမူးတမူးအံၤန့ၣ် ဘၣ်တၢ်ကွဲမုာ်စ့ၢ်ကီးကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်, ဒီးဒ်န့ၣ်အသိး ဘၣ်တၢ်ကွဲမုာ်စ့ၢ်ကီးကစၢ်ယ့ၣ်ၡူးခရံာ်အမိၢ်န့ၣ်လီၤ. ဒီးဖဲန့ၣ်န့ၣ် လၢမူးတမူးညါအံၤအတၢ်ရဲၣ်တၢ်ကျဲၤန့ၣ် ဘၣ်ဝဲဒၣ်ဖဲစပံးထံလၢာ်, ဒီးဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ် အဝဲန့ၣ်အမိၢ်ဟဲလၢအအိၣ်ဒီးတဲအီၤနီၤ, ပှၤသ့ၣ်တဖၣ်အံၤန့ၣ် အစပံးထံလၢာ်လံ. ဒီးဖဲန့ၣ်အဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲတဲဘၣ်က့ၤအမိၢ်နီၤ, တၢ်ဘၣ်ဃးလၢနၤဒီးယၤန့ၣ်မ့ၢ်တၢ်မနုၤလဲၣ်. ဒီးပမ့ၢ်ဘၣ်ကွၢ်က့ၤ တၢ်ဂ့ၢ်အဝဲအံၤ နီၢ်နီၢ်တခီန့ၣ် လံာ်စီဆှံတၢ်မ့ၢ်တၢ်တီအဲၣ်ဒိးပာ်ဖျါဝဲဒၣ်လၢအမ့ၢ်ဝဲဒၣ် ကစၢ်ခရံာ်မၤတၢ်လီၤလးအဂ့ၢ်န့ၣ်လီၤ. ဒီးမ့မ့ၢ်လၢယနီၢ်ကစၢ်ဒၣ်ယဲန့ၣ် ယအဲၣ်ဒိးဟံးန့ၢ်က့ၤလၢတၢ်မနုၤလဲၣ်န့ၣ်, ယအဲၣ်ဒိးဟံးန့ၢ်က့ၤလၢကစၢ်ခရံာ်အမိၢ် ဃုာ်ဒီးမူးသ့ၣ်ကစၢ်သ့ၣ်တဖၣ် ပကထံၣ်ဘၣ်က့ၤ ဖဲလၢပမၤတၢ်တမံၤဂ့ၤတမံၤဂ့ၤန့ၣ် ပမ့ၢ်ဒုးအီၣ်ပှၤဂၤအတၢ်န့ၣ် ပဆၢလၢပှၤဂၤကအီၣ်ဘၣ်လၢအီၣ်လၢအီဒီးပအဲၣ်ဒိးဒုးအီၣ်လၢအီၣ်လၢအီလီၤ. ဒီးဖဲလၢပဒိးအီၣ်တၢ်ဒ်အံၤအဆၢကတီၢ်န့ၣ် တၢ်အီၣ်တၢ်အီမ့ၢ်လၢာ်န့ၣ် ပဒိသူၣ်ဒိသးသ့လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်တမံၤန့ၣ် ပကယီၣ်ဘၣ်ဝဲဒၣ်တမှံၤတပျီၤလၢအဟဲသ့ၣ်တဖၣ်, ဒီးဒ်န့ၣ်အသိးခံမံၤတမံၤန့ၣ်နီၤ, ပမဲာ်ကစှၤ မ့ၢ်ဂ့ၤဒ်လဲၣ်န့ၣ် တၢ်အီၣ်တၢ်အီသ့ၣ်တဖၣ်အံၤတလၢဝဲဘၣ်အဂ့ၢ်အဃိသတးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်ကွၢ်က့ၤတကပၤန့ၣ် မိၢ်လၢအမ့ၢ်ကစၢ်ယ့ၣ်ၡူးခရံာ်အမိၢ်ဃုာ်ဒီး မူသ့ၣ်ကစၢ်သ့ၣ်တဖၣ်န့ၣ် တၢ်ကီတၢ်ခဲကဘၣ်အိၣ်ထဲလဲၣ်, ခီဖျိလၢတၢ်အီၣ်တၢ်အီသ့ၣ်တဖၣ်လၢာ်န့ၢ်ကွံာ်အီၤအဃိန့ၣ်လီၤ. အဝဲအံၤ အတၢ်ကိၢ်တၢ်ဂီၤသ့ၣ်တဖၣ်အံၤ ပဒိသူၣ်ဒိသးအီၤသ့စ့ၢ်ကီးန့ၣ်လီၤ. ယသ့ၣ်နီၣ်က့ၤဖဲမဟါကပက့ၤ လၢပသဝီဒီးပတဲလၢ ပကမၤတၢ်စံးဘျုးဘၣ်ဆၣ်သနာ်က့ဒီး ယဝဲၢ်မုၣ်အဝဲနီၤ ကစၢ်ဒၣ်ဝဲန့ၣ် မၤဝဲဒၣ်လၢသဝီ ဒီးဖဲန့ၣ်န့ၣ်နီၤ အဝဲသ့ၣ်တဖၣ်န့ၣ် အိၣ်ဒၣ်လၢပှၤသူခိၣ်ဖိသ့ၣ်တဖၣ်အကျါ အဃိသတးဒီးတဲဝဲဒၣ်ဒီး ဟါခီန့ၣ်နီၤ သးအဲၣ်ဒိးဒုးအီၣ်ဝဲဒၣ်အဝဲသ့ၣ်တဖၣ်သံသးတၢ်အီၣ်တၢ်အီတဘျီဒ်ဒဲး ဒီးထီၣ်တဒုန့ၣ်အတၢ်အိၣ်ဒၣ်ယဲၢ်မၢလီၤ. ဘၣ်ဆၣ်သနာ်က့ဒီးသဝီဖိန့ၣ်စှၤဒီး ဖီန့ၢ်ဝဲဒၣ်လၢအဝဲသ့ၣ်တဖၣ်အဂီၢ် ဟါခီပှၤကိးလၢဒါစၢ် အဝဲသ့ၣ်ဖီဒၣ်တမၢ ဒီးဃ့အကွဲသ့ၣ်တဖၣ် ဒီးဖဲန့ၣ်အဆၢကတီၢ်န့ၣ် ယကွၢ်မ့ၢ်ဒီးယတဲအီၤ, နတၢ်အီၣ်တၢ်အီဝဲအံၤ နတၢ်အိၣ်တ့ၢ်လီၤအံၤန့ၣ် သးကလၢဧါနီၤ. တဲဒၣ် ပှၤပှဲၤန့ၣ်န့ၣ်လၢကစီဒီနီၤ. ဖဲန့ၣ်အဆၢကတီၢ်န့ၣ် လၢယၤတဂၤန့ၣ် ယသူၣ်ကိၢ်သးဂီၤစိဃာ်ဘၣ်ဃးလၢတၢ်အီၣ်တၢ်အီတကပၤ, နီၢ်နီၢ်တခီတၢ်လၢပကဘၣ်မၤန့ၣ် ဘၣ်ဃးလၢသူၣ်ဂ့ၢ်သးကျိၤတကပၤ ဒီးယတၢ်ဘၣ်ယိၣ်ဘၣ်ဘှီအံၤန့ၣ်နီၤ, ယဒုးဘၣ်ကူဘၣ်ဂာ်အီၤလၢမတၤလဲၣ်န့ၣ် ယဝဲၢ်မုၣ်အဝၤ, ယတဲအီၤဒ်န့ၣ်ဘျီန့ၣ် အဝဲစ့ၢ်ကီးန့ၣ် အသးကဒံကဒါ, ဘၣ်ယိၣ်ဝဲဒၣ်လၢအတၢ်အီၣ်တၢ်အီသ့ၣ်တဖၣ်အံၤတလၢဘၣ်. သနာ်က့ဒီးယဝဲၢ်မုၣ်န့ၣ်တဲဝဲဒၣ် ပၢ်သုသးမုာ်မုာ်နီၤ တၢ်အီၣ်ပှဲၤအံၤန့ၣ် မတၤမၤအီၣ်တလၢာ်နီတဘျီဘၣ်. ဒီးဖဲန့ၣ်အဆၢကတီၢ်န့ၣ် မ့ၢ်ဘၣ်တဲလၢဖုၣ်န့ၣ် ခီဖျိလၢကစၢ်ယွၤအဘျုးအဖှိၣ်အဃိသတးဒီး ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် ဟဲဝဲအါအါဂီၢ်ဂီၢ်, ဒီးဒ်န့ၣ်အသိးပတူၢ်လိာ်ဘၣ်စ့ၢ်ကီးအီၤ အါအါဂီၢ်ဂီၢ်စ့ၢ်ကီးန့ၣ်လီၤ. တဘျီတခီၣ်တၢ်လၢ ပတၢ်ကိၢ်တၢ်ဂီၤဒ်အံၤန့ၣ် အဝဲအံၤပှၤလၢအသ့ၣ်ညါဝဲဒၣ်ဒိၣ်ကတၢၢ်န့ၣ် မ့ၢ်ပှၤလၢအအိၣ်လၢဖးကပူၤသ့ၣ်တဖၣ်လီၤ. မ့မ့ၢ်တဘျီတခီၣ်ပအိၣ်လၢတၢ်မဲာ်ညါန့ၣ် ပတပာ်သူၣ်ပာ်သးတၢ်နီတမံၤဘၣ်. သနာ်က့ဒီးပမ့ၢ်ဝၤန့ၢ်ကွၢ်လၢအဝဲသ့ၣ်တဖၣ်အလီၢ်န့ၣ် အလီၢ်ဝဲဒၣ်လၢပဘၣ်ဒိသူၣ်ဒိသးစ့ၢ်ကီးန့ၣ်လီၤ. အဃိသတးဒီး ပတဲလၢတၢ်ကိၢ်တၢ်ဂီၤန့ၣ် အိၣ်ဒီးပဝဲသ့ၣ်တဖၣ်ကိးဒံနီၢ်ဂၤဒဲးလီၤ. တၢ်ကိၢ်တၢ်ဂီၤတအိၣ်ဒုတမ့ၢ်ဘၣ်. အအါဒီးအစှၤဒုဒီး ကအိၣ်ဒီးပှၤန့ၣ်လီၤ. ဘၣ်ဆၣ်သနာ်က့ဒီး ဒ်ကစၢ်ယွၤအကလုၢ်ကထါတဲတ့ၢ်ပှၤလီၤ. မ်ပသုတမ့ၢ်ပှၤသ့ၣ်တဖၣ် လၢသူၣ်ကိၢ်သးဂီၤဒၣ်လၢပတၢ်ဘၣ်ယိၣ်ဘၣ်ဘှီအပူၤတဂ့ၤ, မ်ပကမ့ၢ်ပှၤလၢစူၢ်က့ၤနာ်က့ၤကစၢ်ယွၤန့ၣ်တက့ၢ်. တဘျီဘျီစ့ၢ်ကီးဒီး တၢ်လဲၤခီဖျိသ့ၣ်တဖၣ်အမုာ်ကအိၣ်, ဒီးတဘျီဘျီအဖှီၣ်ကအိၣ်လီၤ. အဃိသတးဒီးမ်ပကမ့ၢ်ပှၤသ့ၣ်တဖၣ် လၢသုးဘူးပသးဆူကစၢ်ယွၤအအိၣ်, ဒီးဒ်န့ၣ်အသိးပကမၢကစၢ်ယွၤနဲၣ်ပကျဲစ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ခံဘီတဘီဒီးကတၢၢ်တဘီန့ၣ်မ့ၢ်ဝဲဒၣ် တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီ လၢမုၣ်ကမဲဘၣ်ကွၢ်ဆၢၣ်မဲာ်ဝဲနီၤ. တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီ လၢမုၣ်ကမဲဘၣ်ကွၢ်ဆၢၣ်မဲာ်ဝဲ ပမ့ၢ်ကွၢ်ဝဲဒၣ်ထါသးဝံၣ်အသီ 295 တဆၢန့ၣ်နီၤ တဲပာ်ပှၤလၢ သူၣ်ကိၢ်သးဂီၤညီနုၢ်ယဲဧၢ, တန့ၢ်နသးလၢယွၤ, ယွၤထံၣ်နၤလၢနလီၢ်တဒၢ, ဒီးဟဲမၤပူၤဖျဲးနၤ. ပမ့ၢ်ဘၣ်ကွၢ်က့ၤလံာ်သးဝံၣ်တယုၢ်အံၤအဖျၢၣ်လီၤတံၢ်လီၤဆဲးန့ၣ် ပကထံၣ်ဘၣ်က့ၤလၢ ပဝဲလၢအမ့ၢ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် ကအိၣ်ဒၣ်ကယဲၢ်န့ၣ်နီၤ ပတအိၣ်တ့ၢ်ဖိၣ်ဃဲဘၣ်ဘၣ်. မ့မ့ၢ်တခီပှၤလၢအကွၢ်ပှၤန့ၣ် မ့ၢ်ဝဲဒၣ်ပကစၢ်ယွၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤလၢလံာ်ခံစီၤပၤအဆၢဒိၣ် 4 အဆၢဖိ 1 ဒီးတုၤလၢ 7 အပူၤန့ၣ် ပကထံၣ်ဘၣ်က့ၤဝဲဒၣ် မုၣ်ကမဲတဂၤအဂ့ၢ်စ့ၢ်ကီးန့ၣ်လီၤ. တၢ်စံးဝဲဒၣ်လၢ ဝံသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ်အိၣ်ဒီးအကရူၢ်ကရၢသ့ၣ်တဖၣ်, ဒီးလၢဝံအကရၢတကရၢအကျါန့ၣ်နီၤ ဝံအိၣ်ဝဲဒၣ်တဂၤ, အဝဲန့ၣ်အိၣ်ဝဲဒၣ်ဒီးအမါ, ဒီးလၢတဖျးမဲာ်အတီၢ်ပူၤန့ၣ်နီၤ အဝဲန့ၣ် သံသဒၣ်ကွံာ်ဝဲဒၣ်အမါ, ဒီးဖဲန့ၣ်အဆၢကတီၢ်န့ၣ် တၢ်လၢအိၣ်လီၤတဲာ်တ့ၢ်ဝဲဒၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပာ်တ့ၢ်န့ၢ်ဝဲဒၣ်အမါလၢအဒ့အကမၢ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ ခီဖျိလၢအဝဲပာ်တ့ၢ်ဝဲဒၣ်အဒ့ၣ်ကမၢ်အဃိသတးဒီး ပှၤလၢကဘၣ်ဟ့ၣ်ဝဲဒၣ်တၢ်ဒ့ၣ်တၢ်ကမၢ်သ့ၣ်တဖၣ်န့ၣ် ဟဲဝဲဒၣ်လၢအဝဲအအိၣ်, တၢ်ကမၢ်ကစၢ်သ့ၣ်တဖၣ်န့ၣ် ဟဲဝဲဒၣ်လၢအဝဲအိၣ်ဘျီဒုန့ၣ်နီၤ တဲဝဲဒၣ်ဒီး ဖဲလၢနဝၤအိၣ်မူဒံးအခါန့ၣ် ကဘၣ်ဟ့ၣ်ယၤဒ့ၣ်ကမၢ်အဝဲအံၤအဝဲန့ၣ်လီၤ. အဃိသတးနဟ့ၣ်က့ၤယၤ, နဟ့ၣ်က့ၤယၤမ့ၢ်တန့ၢ်ဘၣ်ဒီး ယကက့ၤကိးနဖိခွါခံဂၤ ဒ်သိးယကမၢကဲကုၢ်အီၤန့ၣ်လီၤ. ပမ့ၢ်အိၣ်ဘၣ်လၢမုၣ်ကမဲတဂၤအံၤအလီၢ်န့ၣ် ပဒိသူၣ်ဒိသးသ့လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်လၢပဝဲဖိသ့ၣ်တဖၣ်န့ၣ် ပမ့ၢ်အိၣ်ဒီးပမိၢ်ပပၢ်အဆၢကတီၢ်န့ၣ် အဝဲသ့ၣ်တဖၣ် ပာ်ပှၤဒ်သိးနီၢ်ပၤမုၣ် ပာ်ပှၤဒ်သိးစီၤပၤလီၤနီၤ. တပျဲလၢပဝဲသ့ၣ်တဖၣ်န့ၣ် ပကဘၣ်ဒိဘၣ်ထံး ပကဘၣ်ဆူးဘၣ်ဆါဘၣ်. မ့မ့ၢ်ပမ့ၢ်ကွၢ်က့ၤလၢတၢ်မၤအသးဝဲအံၤန့ၣ်နီၤ ဖိခံဂၤကဘၣ်တၢ်က့ၤကိးမၢကဲကုၢ်အီၤန့ၣ် ပကဆိကမိၣ်ကွၢ်မ့ၢ် မိၢ်တဂၤအံၤတူၢ်ဝဲကကဲဒ်လဲၣ်နီၤ, တူၢ်ဝဲကန့ၢ်ဒ်လဲၣ်. ဒီးအဃိသတးဒီးမိၢ်တဂၤအံၤန့ၣ် အဝဲဃ့ဝဲဒၣ်တၢ်မၤစၢၤလၢယွၤအဝံ လၢအမ့ၢ်ဝဲဒၣ်ဝံအ့လံၡါအအိၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဝံအ့လံၡါတဲအီၤလၢ အံၤကဘၣ်မၤစၢၤနၤလၢတၢ်မနုၤလဲၣ်. ဒီးဖဲန့ၣ်အဝဲတဲဝဲဒၣ်လၢအဝ့ၢ်အဂ့ၢ်အကျိၤသ့ၣ်တဖၣ်, ဒီးဖဲန့ၣ်ဝံအ့လံၡါတဲအီၤလၢ လၢနဟံၣ်န့ၣ်တၢ်မနုၤအိၣ်လဲၣ်. ဒီးအဝဲတဲဒၣ်အိၣ်ဒၣ်ထဲသ့ၣ်စၤယံၤအသိတကိးဆံးဆံးဖိလီၤ. ဒီးဖဲန့ၣ်အဆၢကတီၢ်န့ၣ် ဝံန့ၣ်တဲဘၣ်အီၤလၢ လဲၤ ဒီးလဲၤဃ့ပှၤလၢအိၣ်လၢနဟံၣ်ကပၤသ့ၣ်တဖၣ် အတၢ်ဖိတၢ်လံၤလၢအမ့ၢ်ဝဲဒၣ် ပလီသ့ၣ်တဖၣ်, ဒီးဟဲက့ၤနီၤ. ဖဲန့ၣ်အဆၢကတီၢ်န့ၣ် ကးတံာ်ဃာ်သုခံသုဒီဖိမိၢ်သ့ၣ်တဖၣ်န့ၣ် ဒီးဘါထုကဖၣ်တၢ်, ဒီးအဝဲသ့ၣ်တဖၣ်န့ၣ် တၢ်စံးဝဲဒၣ်လၢသိန့ၣ်လူလီၤတၢ်ဒီးတၢ်ဟဲလီၤလီၤ. ဒီးဖဲန့ၣ်န့ၣ် ဒီးမၢဒၣ်အဖိခွါန့ၣ် ဟးဃုကဒီးတၢ်ပူၤလီၤဒီးအဖိခွါန့ၣ်ထဲအိၣ်တ့ၢ်ဒၣ်ထဲတဖျၢၣ်လီၤ. ဒီးဖဲန့ၣ်အဆၢကတီၢ်အဝဲသ့ၣ်တဖၣ် လူလီၤဝဲဝံၤ ဒီးသိန့ၣ်အိၣ်ပတုာ်အသးလီၤ. ပကထံၣ်ဘၣ်က့ၤ မိၢ်တဂၤအံၤအတၢ်ကီတၢ်ခဲ လၢဝံတဂၤအံၤမၤစၢၤအီၤန့ၣ်လီၤ. ဒီးဖဲန့ၣ်အဝဲလဲၤလိာ်တူာ်က့ၤအကမၢ်သ့ၣ်တဖၣ်, လဲၤဆါကွံာ်ဝဲဒၣ်ဒီးလိာ်တူာ်က့ၤဒၣ်အကမၢ်န့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်ကိၢ်တၢ်ဂီၤတၢ်ဘၣ်ယိၣ်ဘၣ်ဘှီ လၢမိၢ်တဂၤအံၤအပူၤန့ၣ် ပဒိသူၣ်ဒိသးအီၤသ့လီၤ. မ့ၢ်အဂ့ၢ်ဒ်လဲၣ်, မ့ၢ်မိၢ်တဂၤ လၢကူၣ်သ့ဝဲဒၣ်လၢဖိအဂီၢ်ဒိၣ်မး, ဒီးပသ့ၣ်ညါ မ့ၢ်မိၢ်တဂၤ လၢအဲၣ်ဘၣ်ဝဲဒၣ်ဖိခံဂၤအံၤ တပျဲဝဲလၢကတုၤလၢ ပှၤဂၤအစုပူၤလၢကဘၣ်ကဲကုၢ်ဘၣ်န့ၣ်လီၤ. အဃိသတးဒီး လၢတၢ်ကီတၢ်ခဲတၢ်ကိၢ်တၢ်ဂီၤပူၤဒၣ်လဲာ် ပသ့ၣ်ညါဘၣ်လၢမိၢ်အံၤ ကဲထီၣ်တၢ်မၤစၢၤလၢဖိခံဂၤအံၤအဂီၢ်န့ၣ်လီၤ. ပမ့ၢ်ကွၢ် ဖဲမဟါက 28 သီန့ၣ်ဒီး ဟီၣ်ခိၣ်ဖိအဆၢကတီၢ်န့ၣ် ဖိသၣ်တဂၤန့ၣ် အဝဲသံကွၢ်ဝဲဒၣ်အမိၢ် ဒီးတဲဝဲဒၣ်ဒဲး, မိၢ်ဧၢ, ဒီးဘၣ်မနုၤလၢဟီၣ်ခိၣ်န့ၣ်ကဘၣ်ဟူးလဲၣ်. ဒီးဖဲန့ၣ်အဆၢကတီၢ်န့ၣ် အမိၢ်န့ၣ် ဒ်သိးဖိသၣ်တဂၤအံၤကနၢ်ပၢၢ်တၢ်ညီညီအဂီၢ်န့ၣ် တဲဝဲဒၣ်ဒဲး, ခီဖျိလၢနနာ်က့ၢ်အဃိသတးန့ၣ် ဟီၣ်ခိၣ်ဟူးလီၤ. နမ့ၢ်တအဲၣ်ဒိးလၢဟီၣ်ခိၣ်ဟူးန့ၣ် နဘၣ်မၤလိနနၢ်, နဘၣ်ဃ့ဘါထုကဖၣ်လၢကစၢ်ယွၤအအိၣ်. ဒီးဖဲန့ၣ်အဆၢကတီၢ်န့ၣ်တဲဒၣ်, မိၢ်ဧၢ, ဃ့ဘါထုကဖၣ်န့ၢ်ယၤတၢ်လၢကစၢ်ယွၤဃ့ပျၢ်န့ၢ်ယၤအံၤတၢ်ကမၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် မိၢ်တဂၤအံၤ ဘါထုကဖၣ်စၢၤဝဲဒၣ်ဖိတဂၤအံၤ ဒီးဖိတဂၤအံၤန့ၣ် အသးမုာ်ဝဲဒၣ်န့ၣ်လီၤ. ပမ့ၢ်ကွၢ်က့ၤ ခီဖျိလၢတၢ်ကီတၢ်ခဲအပူၤဒၣ်လဲာ်န့ၣ်နီၤ ပထံၣ်က့ၤလၢ ဖိသၣ်တဂၤအံၤ အဝဲမ့ၢ်ပှၤတဂၤလၢသ့စံးဘျုးဝဲဒၣ်ကစၢ်ယွၤ သ့ဃ့ပျၢ်ဝဲဒၣ်အတၢ်ကမၣ်, အဝဲအံၤမ့ၢ်စ့ၢ်ကီးတၢ်မၤလိလၢပဝဲပှၤနီၢ်ဒိၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤန့ၣ် ပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် လီၤပျံၤလီၤဖုးလၢကအိၣ်ဒီးဒ်န့ၣ်အသိး တဘျီတခီၣ်ဒီးကဘီကညီလၢကအိၣ်, ဘၣ်ဆၣ်သနာ်က့ဒီး ပမ့ၢ်တဲလၢအဖုၣ်န့ၣ် တၢ်ကတိၤလၢခံန့ၣ် ယအဲၣ်ဒိးတဲဒ်လီၤ. ပတၢ်အိၣ်မူ ပအိၣ်မူအမုၢ်နံၤမုၢ်သီန့ၣ် ကထီထဲလဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး မ်ပသုတပျဲတၢ်ကိၢ်တၢ်ဂီၤသ့ၣ်တဖၣ်န့ၣ် ဒိးဘၢကွံာ်ပသး ဒီးဒ်န့ၣ်အသိးဒိးဘၢကွံာ်တၢ်အဂၤလၢပတၢ်အိၣ်မူပူၤတဂ့ၤ. ပှၤကွဲးတၢ်တဂၤပာ်ဖျါဝဲဒၣ်ဒဲး တဲဝဲဒၣ် နမ့ၢ်ပၢဘၣ်ပှၤအါဂၤထဲလဲၣ်ဘၣ်ဆၣ်သနာ်က့ဒီး နပၢလီၤနသးမ့ၢ်တန့ၢ်ဘၣ်န့ၣ် အဝဲန့ၣ်နမ့ၢ်ဒၣ်ပှၤရှုံးလီၤ. မ့ၢ်ဝဲတဲဝဲလီၤ. နအိၣ်မူလၢဟီၣ်ခိၣ်ချၢ နမ့ၢ်ပၢဘၣ်ပှၤအါဂၤဒ်လဲၣ်ဒ်လဲၣ် ထဲလဲၣ်ထဲလဲၣ်သနာ်က့ဒီး နပၢလီၤနသးမ့ၢ်တန့ၢ်ဘၣ်ဒီး နမ့ၢ်ပှၤဃၣ်တဂၤစ့ၢ်ကီးန့ၣ်လီၤ. လၢပတၢ်လဲၤခီဖျိကွၢ်ဆၢၣ်မဲာ်အပူၤန့ၣ် ဒ်ပတဲတ့ၢ်အသိးလီၤ, တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ကအိၣ်ဝဲလီၤ. ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢအကတိၤတ့ၢ်ဒၣ်ဒီးပှၤလီၤ. တၢ်ခဲလၢာ်အခီၣ်ထံးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢသူၣ်လီၤပသးလၢခရံာ်, ဒီးဒ်န့ၣ်အသိး ကွၢ်သကိးဆူပဖီတၢၣ်လိၤလိၤ လၢအမ့ၢ်ဝဲဒၣ် ပဖီတၢၣ်န့ၣ်မ့ၢ်ဝဲဒၣ်ကစၢ်ခရံာ်, ဒီးမ်ပကမ့ၢ်ပှၤသ့ၣ်တဖၣ် လၢသးပ့ၤနီၣ်ကွံာ်ပတၢ်သူၣ်ကိၢ်သးဂီၤသ့ၣ်တဖၣ်, ဒီးစူၢ်က့ၤနာ်က့ၤဒၣ်ထဲယွၤတဂၤဧိၤန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ် ပဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤ ဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ဒီးအခဲအံၤဒုးပကနၢ်ဟူဘၣ်တၢ်သးဝံၣ်လၢပဒီပုၢ်ဝဲၢ် ဒီးပမိၢ်ပိာ်မုၣ်ကရၢသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပမိၢ်သ့ၣ်တဖၣ် ဒီးပဒီပုၢ်ဝဲၢ်ကိးဂၤဒဲး လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်သးဝံၣ်လၢအမုာ်အဃိန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤကမ့ၢ်ဝဲဒၣ်တၢ်ထုကဖၣ်အဆၢကတီၢ်လီၤ. ဒီးပှၤလၢဆှၢပှၤလၢတၢ်ထုကဖၣ် ကမ့ၢ်ဝဲဒၣ်ပတံၤသရၣ်ဒိၣ်ရှ့သးန့ၣ်လီၤ. ဒီးလီၤဆီဒၣ်တၢ် တနံၤညါအံၤ ပစံးဘျုးကစၢ်ယွၤလၢယွၤဆှၢကဒီးပဝဲသ့ၣ်တဖၣ် ပတုၤကဒီးလၢနွံဖးဖီ တကးဒံးဘၣ် အိၣ်ဒီးတၢ်ထုကဖၣ်ထးသွဲ လၢတနံၤညါအံၤ ပဒီပုၢ်ဝဲၢ် ဒီးပခိၣ်ပနၢ် တဂၤဘၣ်တဂၤ လၢကနုာ်လီၤတၢ်ထုကဖၣ်ထးသွဲအဂီၢ် ပကသ့ၣ်နီၣ်ဘၣ်စ့ၢ်ကီးအဝဲသ့ၣ်လၢတၢ်ထုကဖၣ် ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ပှၤလၢအချုးန့ၢ်နံၤသးခုလၢတနံၤညါအံၤအဂီၢ်စ့ၢ်ကီး ပကသ့ၣ်နီၣ်ဆၢဂ့ၤဆၢဝါဘၣ် ဒီး ဟါခီ လ့တၢ်အတၢ်ဘူၣ်တၢ်ဘါန့ၣ် ညီနုၢ်ပဘါတၢ်လၢဟါခီ 4 နၣ်ရံၣ်လီၤ. ဘၣ်ဆၣ်စးထီၣ်လၢတဟါညါအံၤန့ၣ် ပကသုးက့ၤအီၤ လၢဟါ 5 နၣ်ရံၣ် အဆၢကတီၢ်န့ၣ်လီၤ. အဃိဒီး ပဒီပုၢ်ဒီဝဲၢ်ကိးဂၤဒဲးလၢဘူၣ်သကိးဘါသကိးတၢ်သ့ၣ်တဖၣ်စ့ၢ်ကီး ဒ်သိးဒီး ပာ်သူၣ်ပာ်သး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်သကိးလိာ်ပသးစ့ၢ်ကီးန့ၣ်လီၤ. တဟါညါအံၤ လ့တၢ်တၢ်ဘူၣ်တၢ်ဘါ တၢ်ဆၢကတီၢ် ကမ့ၢ်ဝဲဒၣ်လၢဟါခီ 5 နၣ်ရံၣ် အဆၢကတီၢ်စ့ၢ်ကီးန့ၣ်လီၤ. ဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီး ပသရၣ်ဒိၣ် ဒီးပခိၣ်ပနၢ်တနီၤ လၢအိၣ်ဒီးတၢ်လဲၤတၢ်က့ၤဆူ မါဒလ့ လၢတၢ်ရဲၣ်တၢ်ကျဲၤသ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်အဃိဒီး ကသ့ၣ်နီၣ်ဘၣ်စ့ၢ်ကီးဒံး ပသရၣ်သရၣ်မုၣ်သ့ၣ်တဖၣ် လၢတၢ်လဲၤသကိးတၢ် ဒီးတၢ်လဲၤတၢ်က့ၤခဲလၢာ် ကစၢ်ယွၤကပၢပၢၢ်က့ၤ ကမ့ၢ်လၢကစၢ်အလၤကပီၤအဂီၢ် ပဆၢဂ့ၤဆၢဝါသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ် အဂုၤအဂၤသ့ၣ်တဖၣ် ပကသ့ၣ်နီၣ်ဘၣ် ပဒီပုၢ်ဝဲၢ်တံၤသကိးလၢဘၣ်လဲၤခီဖျိကွၢ်ဆၢၣ်မဲာ် ဟီၣ်ခိၣ်ဟူး တၢ်လီၤမုၢ်လီၤပှီၤ တၢ်လီၤမုၢ်လီၤမၢ် တၢ်ဘၣ်ဒိဘၣ်ထံး အိၣ်လၢတၢ်ဆါဟံၣ်တၢ်ဆါဒၢးသ့ၣ်တဖၣ် ပှၤတနီၤနီၤဒၣ်လဲာ် အိၣ်လၢ တၢ် ပကတဲဒ်လဲၣ် ဟီၣ်ခိၣ် အဖီလာ်ဒ်လီၤ လၢတၢ်ဟးဂူာ်ဟးဂီၤသ့ၣ်တဖၣ်အကျါလီၤ. အဃိဒီး ပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ် ဒီးဒ်န့ၣ်အသိး ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးတၢ် ဒ်ကစၢ်သးမုၢ်စီဆှံထိးဘၣ်ပသရၣ်ဒိၣ်လၢကဘါထုကဖၣ်တၢ် လၢဆၢကတီၢ်နၣ်ရံၣ်ခဲအံၤ ပသရၣ်ဒိၣ်စ့ၢ်ကီးသ့ၣ်ညါလၢလၢပှဲၤပှဲၤန့ၣ်လီၤ. အဃိဒီး ဆၢကတီၢ်နၣ်ရံၣ်အံၤ လဲၤလၢတၢ်ထုကဖၣ် တချုးလၢပလဲၤဒံးလၢတၢ်ထုကဖၣ် ပက ရူးသကိးပမီထိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14 မ့ၢ်ဝံၤဒီးပကသးဝံၣ်တၢ်ထုကဖၣ် အတၢ်သးဝံၣ်ထဲနီၣ်ဂံၢ်တၢတဆၢဝံၤဒီး ပဟ့ၣ်လီၤက့ၤတၢ်ဆၢကတီၢ် ဆူပတံၤသရၣ်ဒိၣ်ရှ့သးအစုပူၤ, တၢ်ထုကဖၣ်မ့ၢ်ဝံၤ ပကရူးဆီၣ်ထွဲလၢကစၢ်ခရံာ်တၢ်ထုကဖၣ် သးဝံၣ်မၤကတၢၢ်က့ၤလၢဆူနၤပသးခုချ့ထီၣ်မဲာ်, မ့ၢ်ဝံၤဒီး ပတံၤသရၣ်ဒိၣ် ကဆိၣ်ဂ့ၤလၢက့ၤတၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ် အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ ဒုးတီၤလီၤယၤလၢယွၤ မဲာ်ညါ မၤဖျါကယဲၢ် ယသးနီၣ်တၢ် တၢ် ဘျုးကစၢ်ယွၤ, ယသးသမူအဖၢမုၢ်ဒီးယကစံးထီၣ်ပတြၢၤယွၤ, ယအိၣ်ဒံးအဖၢမုၢ်ဒီး ယကသးဝံၣ်ထီၣ်ယကစၢ်လီၤ. ပပၢ်ပယွၤဒီးပကစၢ်လၢအမူ, ပယွၤလၢအပှဲၤဒီးတၢ်အဲၣ်စီဆှံဒီးသ့တၢ်လၢာ်တဂၤဧၢ, ပစံးဘျုးက့ၤနၤလီၤ. ဒီးတနံၤညါကစၢ်ယွၤနပိာ်မံပှၤ, မုၢ်တဂီၤညါအံၤ နဒုးဖုးသံနီၣ်ထီၣ်ပှၤ, တနံၤညါအံၤန့ၣ် ပရ့လိာ်ဘၣ်ပသးဒီးနၤလၢဂီၤ, ပစံးထီၣ်ပတြၢၤက့ၤဒီးနဆှၢပှၤ, ဒီးန့ၢ်ပှၤသးလၢအအဲၣ်စံးထီၣ်ပတြၢၤ မၤလၤမၤကပီၤနၤအဃိဒီးတၢ်ဘျုးလီၤ. ပအိၣ်မူဒီးဟီၣ်ခိၣ်ချၢအဆၢကတီၢ်န့ၣ် ပအိၣ်ဒီးပတၢ်လီၤတူာ်လီၤကာ်, ပအိၣ်ဒီးပတၢ်ဂံၢ်ဆံးဘါစၢ်, ဒ်သိးပတၢ်ဆိကမိၣ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် အဂံၢ်ဘၣ်စၢ်ဘါစၢ်လၢနမဲာ်ညါတထံၣ်ဃီဘၣ်ဆၣ်သနာ်က့ဒီး နဝံသးစူၤပှၤလၢနတၢ်အဲၣ်, နခူဘံက့ၤမးနတၢ်အဲၣ်စီဆှံ, ဒီးနအိၣ်နဲဆိးနဲဒီးပှၤ, ဒီးနမၤလၤမၤကပီၤတ့ၢ်လံပှၤ, ဒီးနဆိၣ်ဂ့ၤတ့ၢ်ပှၤအဃိဒီး ပစံးဘျုးစံးထီၣ်ပတြၢၤက့ၤနၤလီၤ. ပယွၤဒီးပကစၢ်ဧၢ, နပာ်မူဒံးပှၤလၢဟီၣ်ခိၣ်အံၤန့ၣ် နအိၣ်ဒီးနတၢ်ကွၢ်စိ, လၢပကမ့ၢ်ဖိသ့ၣ်တဖၣ်လၢသ့ၣ်ညါစ့ၢ်ကီးနဘျုး, သ့စံးဘျုးက့ၤနၤ, သ့မၤလၤကပီၤက့ၤနၤ, ဒ်န့ၣ်အသိးကဲထီၣ်နပှၤအုၣ်အသး တၢ်ဆိၣ်ဂ့ၤလၢအဘၣ်တ့ၢ်လံပှၤသ့ၣ်တဖၣ်, ဘၣ်နသးစ့ၢ်ကီးလၢ ပကနီၤလီၤစ့ၢ်ကီးပှၤလၢအလိၣ်ဘၣ်တၢ်မၤစၢၤ, ဒီးပကကဲထီၣ်နပှၤအုၣ်အသးန့ၣ်မ့ၢ် နတၢ်ကွၢ်စိ, နတၢ်ပာ်မူပှၤအတၢ်ကွၢ်စိလီၤ. အဃိဒီးဒုးနၢ်ပၢၢ်ပှၤအါထီၣ်, လၢပကဘၣ်မ့ၢ် ကစၢ်အဖိတဖၣ်လၢမၤလၢပှဲၤထီၣ်ကစၢ်ယွၤအတၢ်ဆၢမုၢ်လၢ်အဃိဒီး ပကယီၣ်ထီၣ်လၢတၢ်နာ်, ပကသူၣ်ပိၢ်သးဝးလၢယွၤအတၢ်မၤအပူၤတက့ၢ်ဃီန့ၣ် မၤစၢၤစ့ၢ်ကီးန့ၣ်တက့ၢ်. တဂီၤညါအံၤ ပသရၣ်ဒိၣ်ဒီး အတံၤသကိးတနီၤ အိၣ်ဒီးတၢ်တပာ်လၢကလဲၤဆူမါဒလ့ လၢတၢ်လဲၤဒီးမၤစၢၤ ဆီၣ်ထွဲပှၤလၢအဘၣ်ကီဘၣ်ခဲသ့ၣ်တဖၣ်ခီဖျိလၢဟီၣ်ခိၣ်ဟၢ ဒ်အဝဲသ့ၣ်အိၣ်ဒီးအတၢ်တိာ်ပာ်လၢအဂ့ၤ, ဒီးဒ်အိၣ်ဒီးအသး အတၢ်ကတဲာ်ကတီၤအဂ့ၤကတၢၢ်အသိး, အတၢ်လဲၤတဘျီညါအံၤန့ၣ် တၢ်လဲၤကျဲဒီတဘိညါ, တၢ်တံာ်တာ်, တၢ်နီၣ်တၢ်ဘျး, တၢ်တဘၣ်လီၢ်ဘၣ်စး, တၢ်သံကွၢ်သံဒိး, တၢ်မၤတံာ်တာ်သ့ၣ်တဖၣ်န့ၣ် သုတအိၣ်လၢအဝဲသ့ၣ်တဖၣ်အဂီၢ်ဒီးမံၤတဂ့ၤ. ဒီးဒ်ကစၢ်ယွၤနဲၣ်အဝဲသ့ၣ်တဖၣ်ကျဲအသိး, အဝဲသ့ၣ်ကဘၣ်လဲၤဒီးဆီၣ်ထွဲဝဲလၢတၢ်လီၢ်မၤတၢ် ကစၢ်ယွၤ အိးထီၣ်အဝဲသ့ၣ်တဖၣ်အမဲာ်, အိးထီၣ်အဝဲသ့ၣ်တဖၣ်အသးအတၢ်သ့ၣ်ညါ, ဒီးဒုးထံၣ်လိာ်အသးဒီး ပှၤလၢအကဆီၣ်ထွဲမၤစၢၤအီၤကနဲၣ်အီၤကျဲသ့ၣ်တဖၣ်န့ၣ် မၤစၢၤစ့ၢ်ကီးတက့ၢ်. အဝဲသ့ၣ်အတၢ်လဲၤကျဲဒီတဘိညါန့ၣ် ကမ့ၢ်တၢ်မၤစၢၤ, ကမ့ၢ်တၢ်ဆိၣ်ဂ့ၤလၢပှၤလၢအလိၣ်ဘၣ်တၢ်မၤစၢၤအဂီၢ်, ကမ့ၢ်စ့ၢ်ကီးလၢကစၢ်ယွၤအလၤကပီၤန့ၣ် မၤစၢၤစ့ၢ်ကီးတက့ၢ်. ဒ်န့ၣ်အသိးဒီး ဖိလံၤတၢ်အိၣ်ဖှိၣ်ဖိသ့ၣ်တဖၣ်လၢ ဆီၣ်ထွဲမၤစၢၤလၢတၢ်မၤဘူၣ်မၤတီၢ်သ့ၣ်တဖၣ်ခဲလၢာ် ကစၢ်ယွၤလၢအမူဝဲ အတၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤန့ၣ် ကလီၤဘၣ်လၢဒူၣ်ဖိထၢဖိတၢ်အိၣ်ဖှိၣ်ကိးဒံနီၢ်ဂၤဒဲးအလိၤဒီး ပှၤလၢအသးအိၣ်ဟ့ၣ်တၢ်ကိးနီၢ်ဂၤဒဲးအလိၤန့ၣ် မၤစၢၤစ့ၢ်ကီးတက့ၢ်. ကစၢ်သးဘိယွၤဧၢ, နသိၣ်လိပှၤလၢန့ဆၢၣ်, နသိၣ်လိပှၤလၢကျဲအါဘိလၢပသးသမူအတၢ်လဲၤအပူၤလီၤ. လီၤဆီဒၣ်တၢ်တနံၤညါအံၤန့ၣ် ဒုးနၢ်ပၢၢ်ပှၤအါထီၣ်, ပကမ့ၢ်ဖိတဖၣ်လၢဃုသ့ၣ်ညါဒီးပကစၢ်ယွၤအတၢ်ဘၣ်အသးန့ၣ် မ့ၢ်တၢ်ဒ်လဲၣ်ဒ်လဲၣ်, ဒီးပကမ့ၢ်ဖိလၢကတဲာ်ကတီၤပတၢ်အိၣ်မူ, ဒီးပကမ့ၢ်ဖိသ့ၣ်တဖၣ်လၢမူဒံးတၢ်ဘၣ်ကစၢ်ယွၤအသးအသိး, ပကပာ်ထီၣ်ထီယွၤ, ပကမၤလၤကပီၤသကိးယွၤ, ပကပိာ်ယွၤအကျဲ, ပကတိၢ်န့ၢ်ယွၤအတၢ်မၤလိာ်, ဒီးပကဲထီၣ်ကစၢ်ယွၤအပှၤဘၣ်ဆိၣ်ဂ့ၤန့ၣ် မၤစၢၤစ့ၢ်ကီးန့ၣ်တက့ၢ်. လၢတၢ်အိၣ်ဖှိၣ်အပူၤန့ၣ် ပအိၣ်ဒီးသူၣ်က့သးပှၢ်သ့ၣ်တဖၣ် တနီၤနီၤအိၣ်လၢမုၢ်တပၤအဆၢကတီၢ်လံ, လဲၤက့ၤဖံးမၤဃုာ်ဂဲၤဃၢထီၣ်ဒံး, ဒိးဘၣ်နတၢ်မၤစၢၤလီၤ. ဒီးအဝဲသ့ၣ်အသးသမူအတၢ်လဲၤဒီတစိၤညါ အဝဲသ့ၣ်သူၣ်ထီၣ်အတၢ်အိၣ်မူလၢတၢ်နာ်နၤ, မ့ၢ်ပှၤလၢအမၤလၤကပီၤရ့တ့ၢ်လံနၤအသိး, ဖဲလၢအိၣ်လၢသူၣ်က့သးပှၢ်အဆၢကတီၢ်, မံတ့ၢ်ပှၤတီၢ်အဆၢကတီၢ်န့ၣ် ကစၢ်ယွၤအိၣ်ဒီးတၢ်အိၣ်ဖှိၣ် မိၢ်ပၢ်လၢအိၣ်ပှဲၤဒီး တၢ်ဂံၢ်စၢ်ဘါစၢ်ခီဖျိလၢနီၢ်ခိနီၢ်ခီ လၢမံတ့ၢ်ပှၤတီၢ်အဆၢကတီၢ် ဆိၣ်ဂ့ၤက့ၤတၢ်အိၣ်ဖှိၣ်သူၣ်က့သးပှၢ်ကိးနီၢ်ဂၤဒဲး, လၢအဝဲသ့ၣ်အတၢ်အိၣ်မူဆူညါ ကစၢ်ယွၤအိၣ်ဒီးအဝဲသ့ၣ် နဲၣ်အီၤကျဲတံၢ်တဂီၤစ့ၢ်ကီး. ဒ်န့ၣ်အသိးတၢ်အိၣ်ဖှိၣ်အခိၣ်အနၢ်ဒီးပၢဆှၢတၢ်အိၣ်ဖှိၣ် တဂၤဘၣ်တဂၤ ဒုးကူၣ်ဘၣ်ကူၣ်သ့အဝဲသ့ၣ်, ဟ့ၣ်အဝဲသ့ၣ်လၢတၢ်အဲၣ်တၢ်ကွံအလၢအပှဲၤ, ကသ့တံာ်တာ်ဒီးအကပီၤတကပၤ, ဒီးကသ့မ့ၢ်ပှၤတီခိၣ်ရိၣ်မဲ လၢတၢ်အိၣ်မူလၢသူၣ်လၢသးသပှၢ်ပှၢ်, ဟ့ၣ်ဒုးကူၣ်ဘၣ်ကူၣ်သ့အဝဲသ့ၣ်တထံၣ်ဃီန့ၣ်တက့ၢ်. ကမ့ၢ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လၢအလၢပှဲၤဒီးတၢ်အဲၣ်, ကအိၣ်ဒီးတၢ်သ့တံာ်တာ်ဒီးကပီၤတကပၤ, သ့သူၣ်ကျၢၤတၢ်အဂ့ၤကတၢၢ်လၢတၢ်အိၣ်ဖှိၣ်န့ၣ်, မၤစၢၤက့ၤတၢ်အိၣ်ဖှိၣ်ခိၣ်နၢ်တဂၤလၢ်လၢ် လၢအဝဲသ့ၣ် ခုကယာ်ပၢဆှၢ နဲၣ်တၢ်အိၣ်ဖှိၣ်တဖုညါန့ၣ်န့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတၢ်အိၣ်ဖှိၣ်ဒီးအသနၢၣ်သ့ၣ်တဖၣ်, ဒ်အမ့ၢ်တၢ်အိၣ်ဖှိၣ်အသနၢၣ်, ပိာ်မုၣ်ကရၢအသနၢၣ်, သူၣ်ဘီၣ်သးစၢ်အသနၢၣ်, ဖိဆံးအတၢ်မၤလိအသနၢၣ်, တၢ်အိၣ်ဖှိၣ်အိၣ်ဒီးအတၢ်တိာ်တၢ်ကျဲၤအသနၢၣ်တဆီဘၣ်တခါန့ၣ် ကစၢ်ယွၤအိၣ်ဒီးတၢ်အိၣ်ဖှိၣ် ပှၤလၢအတီခိၣ်ရိၣ်မဲလၢအသနၢၣ်အသနၢၣ်တဖၣ် ကစၢ်ယွၤဟ့ၣ်အီၤလၢတၢ်ကူၣ်ဘၣ်ကူၣ်သ့, ဟ့ၣ်အီၤလၢနစိနကမီၤလၢလၢပှဲၤပှဲၤစ့ၢ်ကီးတက့ၢ်. တၢ်အိၣ်ဖှိၣ်တဖုညါအံၤ လၢ ကဏ္ဍခဲလၢာ်ခဲဆ့ ကဒိၣ်ထီၣ် ကအါထီၣ် ကမူထီၣ် ကဂုၤထီၣ်ပသီထီၣ်, ဒီးကမ့ၢ်တၢ်အိၣ်ဖှိၣ်တဖုလၢ အကဲထီၣ်ကစၢ်ယွၤအလၤကပီၤဒီး မူဒီးမၤယွၤအတၢ်မၤန့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဒီး ပဒူၣ်ဖိထၢဖိတနီၤနီၤ တနံၤညါအံၤန့ၣ် ကအိၣ်ဒီးအနံၤအိၣ်ဖျဲၣ်ဆၢက့ၤ, ကမ့ၢ်ပှၤလၢ ချုးန့ၢ်က့ၤအနံၤအိၣ်ဖျဲၣ်ဆၢက့ၤတဂၤလၢ်လၢ်, ကအိၣ်ဒီးတၢ်သ့စံးဘျုးကစၢ်ယွၤ, ဒီးအဝဲသ့ၣ်အတၢ်အိၣ်မူဆူညါ စးထီၣ်လၢနံၤအိၣ်ဖျဲၣ်ဆၢက့ၤ လၢအဝဲသ့ၣ်ကဘၣ်လဲၤခီဖျိနံၣ်ဧိၤလါဧိၤသ့ၣ်တဖၣ်ခဲလၢာ်, ကမ့ၢ်ဖိဒီးပိာ်ယွၤအကျဲ, လဲၤတၢ်ဒီးယွၤ, မၤလၤမၤကပီၤယွၤ, ဒီးယွၤအလၤကပီၤအိၣ်ဖျဲၣ်အသိးန့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ယွၤလၢအမူဒီးအသ့တၢ်လၢတဂၤဧၢ, တၢ်အိၣ်ဖှိၣ်ဒီးတၢ်သးခုကစီၣ်အပျီသ့ၣ်တဖၣ်စ့ၢ်ကီးလီၤ. ဆိၣ်ဂ့ၤတၢ်အိၣ်ဖှိၣ်တၢ်သးခုကစီၣ်အပျီ တခါဘၣ်တခါ, ဒ်ဒီးတၢ်သးခုကစီၣ်အပျီလၢပှၤလၢအတီခိၣ်ရိၣ်မဲ ဦးဆောင်သရၣ်သမါသ့ၣ်တဖၣ်စ့ၢ်ကီး မၤပှဲၤက့ၤအသးနီၢ်သးမုၢ်စီဆှံ, မၤပှဲၤက့ၤအဝဲသ့ၣ်တဖၣ်လၢနစိနကမီၤ, ဒီးကမ့ၢ်တၢ်လၢအလိၣ်ဒီး ဆီၣ်ထွဲမၤစၢၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးအဝဲသ့ၣ် အတၢ်ဟ့ၣ်နီၤလီၤတၢ်ကစီၣ်တမံၤန့ၣ် ယွၤအစိအကမီၤကပုၢ်ထီၣ်ယွၤလီၤဒီး ပှၤလၢအနၢ်ဟူဘၣ်သ့ၣ်တဖၣ်န့ၣ် ကကဲထီၣ်တၢ်မူအတၢ်ကပီၤန့ၣ် မၤစၢၤစ့ၢ်ကီးန့ၣ်တက့ၢ်. ယွၤပကစၢ်လၢအမူဒီးအသ့တၢ်လၢာ်တဂၤဧၢ, တနံၤညါအံၤန့ၣ် ပသးအတၢ်ဆၢန့ၢ် ပသးဆၢန့ၢ်အတၢ်ဃံသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. တချုးလၢပဃံဒံးမး ကစၢ်ယွၤနသ့ၣ်ညါလီၤ. ဒ်ပသးအတၢ်ဆၢန့ၢ်ဒီး ပဘိးဘၣ်သ့ၣ်ညါတ့ၢ်န့ၣ်အသိး, ဒ်နအိၣ်ဒီးတၢ်စိတၢ်ကမီၤအလၢပှဲၤအသိးန့ၣ် မၤလၢပဒီးပသးအတၢ်ဆၢမုၢ်လၢ်တမံၤဘၣ်တမံၤစ့ၢ်, ပစံးထီၣ်ပတြၢၤက့ၤနၤ, ပအးလီၤက့ၤပတၢ်အိၣ်မူလၢနစုပူၤ, ပတၢ်ဂ့ၤတအိၣ်ဒီးပှၤနီတမံၤဘၣ်. ထဲလၢယ့ၣ်ၡူးပကစၢ်လၢအမူဒီးအဲၣ်ပှၤတဂၤအမံၤစီဆှံအဃိန့ၣ် ပဃ့ဒီးစံးဘျုးက့ၤနၤလၢပပၢ်ယွၤအိၣ်လၢမူခိၣ်တဂၤဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နမ်နမုၢ်န့ၣ် မ်အီၤတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဖဲဒၣ်ဘၣ်သးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤဘၣ်ပှၤလၢမုၢ်နံၤဆါတနံၤ, ပကမၤဒ်ပကျိၤ လၢဆူတၢ်လ့ပစီအပူၤတက့ၢ်. မ့မ့ၢ်ထူၣ်ကလၢတၢ်သးအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, တၢ်စိၤစိၤမီၤ, ဒီးတၢ်လၤတကပီၤန့ၣ် မ့ၢ်နသးစီဆှံကလီၤ. အၤမ့ၣ်. မ်ယွၤလၢအမူဝဲနီၢ်နီၢ်တဂၤကွၢ်လီၤသု, ဒီးဆိၣ်ဂ့ၤသုထီဘိတက့ၢ်. မ်ယွၤပပၢ်ကစၢ်န့ၣ် ဒုးကပီၤထီၣ်အမဲာ်လၢသုကိးနံၤနီၢ်ဂၤဒဲးအလိၤ, ဒီးမၤလၢထီၣ်ပှဲၤဒီးကယဲၢ်သုသးအတၢ်ဆၢန့ၢ်သ့ၣ်တဖၣ်တထံၣ်ဃီစ့ၢ်ကီးန့ၣ်တက့ၢ်. ဒီးခဲကနံၣ်အံၤ မ်လၢပကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤပကစၢ်လၢအမူဝဲနီၢ်နီၢ်တဂၤအတၢ်အဲၣ်, ဒီးသးမုၢ်စီဆှံအတၢ်ရ့လိာ်မၤကပီၤပသူၣ်ပသး အတၢ်ဆိၣ်ဂ့ၤဆိၣ်ဝါ အတၢ်ဃူတၢ်မုာ် အတၢ်လၢတၢ်ပှဲၤဒီးအတၢ်မၤနၢၤတဖၣ်, မ်အကလီၢ်ပကစၢ်အဖိမုၣ်ဖိခွါ လၢအဟဲစံးဘျုး ဘူၣ်ထီၣ်ဘါထီၣ်မၤလၤကပီၤသုလၢမုၢ်တဂီၤညါအံၤ, ဃုာ်ဒီးအဝဲသ့ၣ်တဖၣ်အဒူၣ်ဖိထၢဖိအစၢၤအသွဲၣ်, ဒီးအတၢ်ဖံးတၢ်မၤကိးမံၤဒဲးအလိၤ ခဲကနံၣ်အံၤ ဒီးဆူမဲာ်ညါ အစိၤစိၤဒီးအဃၣ်ဃၣ်န့ၣ်တက့ၢ်. အၤမ့ၣ်, အၤမ့ၣ်, အၤ တၢ်ဘျုး ပကဆၢဂ့ၤဆၢဝါလိာ်သကိးပသး လၢ Happy New Day to you န့ၣ်လီၤ. Happy New Day to you. Happy New Day to you. Happy New Day to you all. Happy New Day to you. May God bless you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးဒိၣ်မး, ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူးထူးတီၤတီၤတက့ၢ်. တၢ်ဘျုး.